နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်, တၢ်တနၤညါအံၤ အဝဲယကဟံးန့ၢ်ကဒီးဝဲဒၣ်တၢ်ကစီၣ်လၢ တၢ်အိၣ်ဖှိၣ်တဖုလၢယတဲဂုာ်ဘၣ်တံၤသကိးသ့ၣ်တဖၣ်တဘျီလံ, လၢအဝဲဒၣ် နီၢ်စံၣ်ထီၣ်ကွံာ်ဝဲဒၣ်တၢ်မုၢ်လံၤမုၢ်ဃၢ်သ့ၣ်တဖၣ်န့ၣ်ဒီး သူဝဲဒၣ်ကီၤလၤဝါကျိာ်တဖျၢၣ် fire အဃိသတးဒီးန့ၣ်ဒီး တၢ်ဂ့ၢ်တၢ်ကျိၤတခါအံၤ ပှၤလၢယိၤတၢ်ကစီၣ်နီၢ်ကီၢ် ဖီၣ်လီၤဝဲဒၣ်ကိးမုၢ်နံၤဃၣ်ဃၣ်ညါ ဘၣ်ဆၣ်သနာ်က့ဒီးန့ၣ်ဒီး ယတတဲဂုာ် အဝဲပှၤကွၢ်တၢ်ဖိသ့ၣ်တဖၣ်ကိးဘျီဒဲးဘၣ်. ဒီးတနၤညါအံၤန့ၣ်ဒီး ယဟံးန့ၢ်ဝဲဒၣ်တၢ်ကစီၣ်တခါအံၤ လၢ Daily News Online အတၢ်ကစီၣ် အဝဲကွဲးဝဲဒၣ်ကကးအံၤ တဲဝဲဒၣ်လၢ มหากาพย์ลัทธิประหลาดคริสตจักรบางนา สาม วีรกรรมพิธีไล่ผีฉ้อโกงนับสิบล้าน အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီလၢ Daily News Online ကွဲးလီၤဃာ်ဝဲ တၢ်လၢ มหากาพย์ န့ၣ် အခီပညီ အကတၢၢ်ကတာ်တသ့ဒံးဘၣ် ဒီးအဝဲသူဝဲဒၣ်တၢ်ကတိၤလၢ ลัทธิประหลาด တၢ်ကရၢကရိလၢ လီၤတိၢ်လီၤဆီတ ပကတဲကလီၤလဲၣ် လီၤလူလီၤလးတခါ ကိးဝဲဒၣ်တၢ်အိၣ်ဖှိၣ်တဖုလၢအအိၣ်သူၣ်လီၤဝဲဒၣ်အသးလၢ บางนา လၢဝ့ၢ်ဘီကီးပူၤ သူဝဲဒၣ် အတၢ်ဟူးတၢ်ဂဲၤန့ၣ်သၢခါ လၢနီၢ်စံၣ်ထီၣ်ဝဲဒၣ်တၢ်မုၢ်ဃၢ် ဝံၤဘျီန့ၣ်ဒီး ပာ်ထွဲဒီးတၢ်လံၣ်အီၣ်လီအီၣ်ဝဲဒၣ် တၢ်အိၣ်ဖှိၣ်ဖိသ့ၣ်တဖၣ်အစ့အကကွဲၢ်လၢအဆံန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 10 10 2025 ဖဲမုၢ်နၤခီ 7 နၣ်ရံၣ် 9 ပနံး ဖဲအပူၤကွံာ်အံၤ တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ကဲထီၣ်မးတၢ်ဂ့ၢ်တၢ်ကျိၤတခါလၢပှၤအါဒံအါဂၤ လူၤပိာ်ထွဲဝဲဒၣ် ဒီးပှၤအါဒံအါဂၤစ့ၢ်ကီး ပဲာ်ထံနီၤဖး ကတိၤသကိးဘၣ်ဃးဒီးတၢ်ဂ့ၢ်တၢ်ကျိၤလၢတၢ်အိၣ်ဖှိၣ်တဖုအံၤအဂ့ၢ်အကျိၤန့ၣ်လီၤ. ဘၣ်မနုၤအဃိသတးလဲၣ် တဲဝဲပှၤလၢဘၣ်တၢ်လံၣ်အီၣ်အီၤ ကအိၣ်ဝဲဒၣ်အဂၤ 10 အသုဝဲပာ်ဖှိၣ်ထီၣ်သး ဝံၤဘျီန့ၣ်ဒီး လဲၤတၢၢ်ဝဲဒၣ် တၢ်အိၣ်ဖှိၣ်တဖုအံၤ လၢရူလၢတ့ ကဲဝဲဒၣ်တၢ်အိၣ်ဖှိၣ်တဖုလၢအအိၣ်သူၣ်လီၤဝဲဒၣ်အသးလၢ บางนา လၢဝ့ၢ်ဘီကီးအပူၤ ဒီးတဲဝဲတၢ်လၢအလီၤဖုးသံပျီၢ်ဂီၤတခါကဒီးန့ၣ် တၢ်အိၣ်ဖှိၣ်တဖုအံၤန့ၣ် သူဝဲဒၣ် တၢ်သိၣ်လိနဲၣ်လိဂုာ်တၢ်အိၣ်ဖှိၣ်ဖိသ့ၣ်တဖၣ် လၢကျဲလၢအကမၣ် ဝံၤဘျီန့ၣ်ဒီး မ့ၢ်စ့ၢ်ကီးဝဲဒၣ် တၢ်ဃုကျိၣ်စ့တၢ်ဘၣ်ဘျုးတခါ ဒီးသူစ့ၢ်ကီးဝဲဒၣ် ယိၤကိးဝဲဒၣ် จิตวิทยา จิตวิทยา န့ၣ် ကလဲၤဃီလဲၣ် အဝဲ psychology ကမ့ၢ်လၢ psychology လီၤ. အဝဲဒၣ်နီၢ်သး အတၢ်ဟူးတၢ်ဂဲၤတကပၤ အဃိသတးဒီးန့ၣ်ဒီး အခီပညီသူဝဲဒၣ်တၢ်စူၢ်တၢ်နာ် အဝဲသူဝဲဒၣ်တၢ်စူၢ်တၢ်နာ်လၢယွၤ အကလုၢ်ကထါဝံၤဘျီန့ၣ်ဒီး လွဲန့ၢ်ကွဲန့ၢ်ဝဲဒၣ်တၢ်အိၣ်ဖှိၣ်ဖိတနီၤအစ့ အဃိသတးဒီးဘၣ်တဂၤဂၤတဲဝဲဒၣ်အစ့န့ၣ် လွဲဝဲဒၣ်လၢတၢ်အိၣ်ဖှိၣ်တဖုအံၤန့ၣ် တုၤလၢအကကွဲၢ် 20 ညါန့ၣ်လီၤ. တၢ်တခါအံၤတၢ်ဖးန့ၢ်ပှၤတဂၤ ဒီးဝံၤဘျီန့ၣ်ဒီး တၢ်ဂ့ၢ်တၢ်ကျိၤန့ၣ် အိၣ်ဝဲဒၣ်သၢခါ လၢအကဲဝဲဒၣ်တၢ်ဂ့ၢ်တၢ်ကျိၤလၢ အအိၣ်ဝဲ တလီၤနာ်တကြၢးဘၣ်လၢအအိၣ်လၢ လံာ်စီဆှံအပူၤဘၣ်. တၢ်ဂ့ၢ်တိခိၣ်တခါန့ၣ် တဲဝဲဒၣ်လၢ พิธีไล่ผีด้วยไฟ และผีประหลาด နီၢ်စံၣ်ထီၣ်ကွံာ်ဝဲဒၣ် တၢ်မုၢ်လံၤမုၢ်ဃၢ်သ့ၣ်တဖၣ်ဒီးမ့ၣ်အူ ဒီးထံၣ်ဘၣ်စ့ၢ်ကီးဝဲဒၣ်တၢ် ဝံတၢ်နါသ့ၣ်တဖၣ်လၢ ပတနၢ်ဟူအမံၤအသၣ်နီတခဲနီတခီၣ်ဘၣ်န့ၣ်လီၤ. လၢလံာ်စီဆှံပူၤဒီး ပနၢ်ဟူဘၣ်တၢ်နါလ့ၤကူာ် ဘၣ်ဆၣ်သနာ်က့ဒီး လၢအဝဲတၢ်အိၣ်ဖှိၣ်တဖုန့ၣ် သူဝဲဒၣ်အိၣ်စ့ၢ်ကီးဒီးတၢ်နါသ့ၣ်တဖၣ်အမံၤ တၢ်ကစီၣ်န့ၣ် ကွဲးဝဲဒၣ်တၢ်ဂ့ၢ်တိခိၣ်တထံၣ်န့ၣ် တဲဝဲဒၣ်လၢ ကဲထီၣ်ဝဲဒၣ်တၢ်စံးတၢ်ကတိၤသကိးဝဲဒၣ်ဘၣ်ဃးဒီးတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤအဆၢကတီၢ်ခါန့ၣ် တၢ်အိၣ်ဖှိၣ်သရၣ် တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် အဝဲဒၣ်စံးဝဲဒၣ်ကကါအံၤ မ့ၢ်တၢ်နီၢ်စံၣ်ထီၣ်ဝဲဒၣ် တၢ်မုၢ်လံၤမုၢ်ဃၢ်သ့ၣ်တဖၣ်ဒီးမ့ၣ်အူ ဒ်သိးဒီးယတဲန့ၣ်လီၤ. ဒီးအဝဲစံးဝဲဒၣ်လၢအဝဲန့ၣ် မ့ၢ်ယွၤအသးစီဆှံအမ့ၣ်အူ ဝံၤဘျီန့ၣ်ဒီး လဲၤထိးဘၣ်ဝဲဒၣ်တၢ်အိၣ်ဖှိၣ်ဖိသ့ၣ်တဖၣ် ဒီးကိးပသူထီၣ်ဝဲဒၣ် fire အဃိသတးဒီးန့ၣ်ဒီး ပှၤလၢဘၣ်တၢ်ထိးဘၣ်အီၤသ့ၣ်တဖၣ်န့ၣ် မၤသးဒ်သိးဒီးရံးမုၢ်ရံးကွံာ် ကိးပသူကိးပတီၤ မံနီၤတနီၣ်သူၣ်တနီၣ်သးလၢၤဘၣ်န့ၣ်လီၤ. အဃိသတးဒီးန့ၣ် တဲဝဲဒၣ် ปลูกฝังว่ามนุษย์ทุกคนมีวิญญาณร้ายสิงสู่ တဲဝဲဒၣ်သိၣ်လိနဲၣ်လိဝဲဒၣ် တၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် တဲဝဲ ပဝဲဒၣ်ပှၤဟီၣ်ခိၣ်ဖိကိးနီၢ်ဂၤဒဲးန့ၣ် ပအိၣ်ဒီးဝံကလာ်လၢအအၢလၢပကိာ်ပူၤ ဒီးတၢ်ဝံတၢ်နါသ့ၣ်တဖၣ်န့ၣ် အမံၤဝဲဒၣ်လၢ ယိၤကိးဝဲဒၣ် ဖံ မံၤဖူ တူၣ်ကတာဖူ အဝဲ တၤသူအဂီၢ် တဲဝဲဒၣ်တၢ်မုၢ်ဃၢ်လၢ မံၤဖူ တၢ်မုၢ်ဃၢ် တၢ်မုၢ်ဃၢ်တခါအံၤန့ၣ် တဲဝဲဒၣ်မ့ၢ်တၢ်မုၢ်ဃၢ်လၢ နအီၣ်တၢ်အါအဃိသတးဒီးနဘီၣ်ဒ်သိးဒီးတၤသူ ဝံၤဘျီန့ၣ် သူစ့ၢ်ကီးဝဲဒၣ် ဖံ brand name တၢ်မုၢ်ဃၢ်လၢအဝဲ ကဲဝဲဒၣ် အဲၣ်ဝဲဒၣ်တၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် အဃိသတးဒီးန့ၣ် တဲဝဲဒၣ်နဘၣ်မၤဟးဂူာ်ဟးဂီၤကွံာ် ဝံၤဘျီန့ၣ် သူစ့ၢ်ကီးဝဲဒၣ်တၢ်မုၢ်ဃၢ် အမံၤလၢတၢ်ဖှီၣ်တၢ်နးအတၢ်မုၢ်ဃၢ် အဃိသတးဒီးန့ၣ် တဲဝဲဒၣ် နကဘၣ်မၤဘူၣ်တၢ်အါအါ ဒ်သိးဒီးနကဘၣ်နီၢ်ကံၣ်နီၢ်ကွံာ် တၢ်မုၢ်ဃၢ်လၢအမ့ၢ်တၢ်ဖှီၣ်တၢ်နးတခါအံၤလၢနကိာ်ပူၤန့ၣ်လီၤ. အဝဲန့ၣ်သူဝဲဒၣ်တၢ်မုၢ်ဃၢ်သၢတၢ်မုၢ်ဃၢ် လၢတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤပူၤန့ၣ်လီၤ. ဖံမံၤဖူ ဖံ brand name ဝံၤဘျီန့ၣ်ဒီး ဖံယၣ်ကၠိၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် သရၣ်ဒိၣ်တဂၤ အမံၤဝဲဒၣ်လၢ ศาสนาจารย์ธงชัย ประดับชนานุรัตน์ အဝဲမ့ၢ်ဝဲဒၣ် Baptist လၢကီၢ်ကၠီၣ်တဲၣ်အခိၣ်ဖးဒိၣ်တဂၤစ့ၢ်ကီး အဝဲပာ်ဖျါထီၣ်ဝဲဒၣ်ကကးအံၤ တဲဝဲဒၣ် พิธีกรรมนี้ไม่ใช่คำสอนตามหลักศาสนาคริสต์ တဲဝဲဒၣ် တၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤမၤသးဒ်အံၤန့ၣ် တမ့ၢ်တၢ်သိၣ်တၢ်သီလၢပှၤခရံာ်ဖိအတၢ်သိၣ်တၢ်သီဘၣ်. แต่เป็นการสร้างความเชื่อบนพื้นฐานของความกลัว ไม่ใช่ศรัทธา တဲဝဲဒၣ်မ့ၢ်တၢ်သူၣ်ထီၣ်ဝဲဒၣ်တၢ်စူၢ်တၢ်နာ်တခါ လၢအဒုးကဲထီၣ်တၢ်ပျံၤတၢ်ဖုး, တမ့ၢ်တၢ်စူၢ်တၢ်နာ်လၢ အမ့ၢ်တၢ်စူၢ်တၢ်နာ်လၢ လီၤတံၢ်လီၤဆဲးလၢထူလၢယွၤပူၤဘၣ်. အဝဲနီၤလီၤဖးဝဲဒၣ် မ့ၢ်တၢ်ဒုးသူၣ်ပျံၤသးဖုး ကိးဝဲဒၣ်လၢ fear, တမ့ၢ်တၢ်စူၢ်တၢ်နာ်လၢအမ့ၢ် faith န့ၣ်ဘၣ်. အဝဲန့ၣ် သရၣ်ဒိၣ် ธงชัย ประดับชนานุรัตน์ ပာ်ဖျါထီၣ်ဝဲဒၣ်လၢ โหนกระแส လၢအဝဲ TV အ channel အမံၤဒိၣ်တခါလၢကီၢ်ကၠီၣ်တဲၣ်အပူၤ, ဝံၤဘျီန့ၣ် ခံခါတခါန့ၣ် တဲဝဲဒၣ် หาผลประโยชน์และการฉ้อโกงทรัพย์สิน ဃုတၢ်ဘျုးတၢ်ဖှိၣ်ဒီးလံၣ်အီၣ်လီအီၣ်ဝဲဒၣ် တၢ်အိၣ်ဖှိၣ်ဖိသ့ၣ်တဖၣ်အတၢ်သိၣ်တၢ်သီ ဝံၤဘျီန့ၣ် တဲဝဲဒၣ် ด้านการเงินถือว่าเป็นแกนหลักของการดำเนินคดีฉ้อโกงประชาชน ဘၣ်ဃးဒီးကျိၣ်ဂ့ၢ်စ့ဂ့ၢ်တခါအံၤန့ၣ်လီၤ. လၢတၢ်ကဟံးထီၣ်ဖီၣ်ထီၣ်ဝဲဒၣ်တၢ်မူးတၢ်ရၤ ဒီးတၢ်အိၣ်ဖှိၣ်တဖုအံၤ, ဘၣ်မနုၤအဃိသတးလဲၣ်န့ၣ် တဲဝဲဒၣ်သိၣ်လိသီလိဝဲဒၣ်တၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် လၢကဘၣ်မၤဘူၣ်လီၤတၢ် အါအါဂီၢ်ဂီၢ် စံးဝဲဒၣ်ကကါအံၤ သရၣ်ဒီးတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်တဲဝဲဒၣ် การถวายมาก พระเจ้ายิ่งอวยพรมาก နမၤဘူၣ်တၢ်ဒံးအါ နဒိးန့ၢ်ဘၣ်တၢ်ဆိၣ်ဂ့ၤဒံးအါ หากบริจาคน้อย จะได้รับพระพรกระจุ๋มกระจิ๋ม နမ့ၢ်မၤဘူၣ်လီၤတၢ်စှၤန့ၣ် နကဒိးန့ၢ်ဘၣ်တၢ်ဆိၣ်ဂ့ၤဆံးကိၢ်ဆံးကဲန့ၣ်လီၤ. အဃိသတးဒီးန့ၣ် တဲဝဲဒၣ် တၢ်အိၣ်ဖှိၣ်ဖိတဂၤ ကိးလိာ်ကွဲဝဲဒၣ်မံၤလၢ ခုအီ လၢညါန့ၣ်ဒုး အဝဲမ့ၢ်ဝဲဒၣ် တၢ်အိၣ်ဖှိၣ်ဖိတဂၤစ့ၢ်ကီး လၢတၢ်အိၣ်ဖှိၣ်တဖုအံၤန့ၣ်အပူၤ, အဝဲပာ်ဖျါထီၣ်ဝဲဒၣ်ဒီး โหนกระแส လၢ TV channel တခါအပူၤ တဲဝဲဒၣ် ခီဖျိလၢသရိာ်တဖျၢၣ်အံၤအဃိန့ၣ် သးစ့လၢာ်ကွံာ်ဝဲဒၣ်အကကွဲၢ် 20, သးဘၣ်ဆါလီၤကွံာ်ဝဲဒၣ်သးကါ, သးဘၣ်ဆါလီၤကွံာ်ဝဲဒၣ်သးထူသ့ၣ်တဖၣ်, ဒီးလဲၤမၤဘူၣ်လီၤဝဲဒၣ်သရိာ်တဖျၢၣ်အံၤ ဒ်သိးဒီးကသူၣ်ထီၣ်ဝဲဒၣ်သရိာ်ဒီးကၠိသ့ၣ်တဖၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ်လၢ นอกจากนี้ยังมีการเปิดเผยอีกด้วยว่า အဝဲပာ်ဖျါထီၣ်ကဒီးဝဲဒၣ်ကကါအံၤ တဲဝဲဒၣ် တၢ်အိၣ်ဖှိၣ်တဖုအံၤန့ၣ် နီၢ်ကီၢ်န့ၣ်ကိးဝဲဒၣ်လၢ ลัทธิ တၢ်လၢ ลัทธิ န့ၣ် တမ့ၢ်တၢ်အိၣ်ဖှိၣ်လၢၤဘၣ်. အကဲက့ၤဝဲဒၣ်တၢ်စူၢ်တၢ်နာ် တၢ်ကရၢကရိကရူၢ်ကရၢတဖု, တဲဝဲဒၣ်တၢ်ကရူၢ်ကရၢတဖုအံၤန့ၣ် အသုဝဲဃုဝဲဒၣ်ကျိၣ်စ့ လၢကတ့ထီၣ်ဝဲဒၣ်သရိာ်တဖျၢၣ်အကကွဲၢ် 300 လၢစ့ယိၤ, ဝံၤဘျီန့ၣ် တဲဝဲဒၣ်လၢအကကွဲၢ် 300 အပူၤအံၤန့ၣ် ကပၣ်ဃုာ်စ့ၢ်ကီးဝဲဒၣ်ဒီးကၠိ လၢကသိၣ်လိဝဲဒၣ်ကျိာ်သၢကျိာ် ဒ်သိးဒီးတၢ်အိၣ်ဖှိၣ်ဖိသ့ၣ်တဖၣ် အဖိအလံၤကမၤလိဘၣ်ကလီတၢ်လၢ ကၠိတဖျၢၣ်အံၤအပူၤ လၢအအိၣ်လၢသရိာ်အ area ပူၤန့ၣ်လီၤ. ဘၣ်ဆၣ်သနာ်က့ တဲဝဲ แต่สุดท้ายกลับไม่มีความโปร่งใส และไม่ปรากฏผลงานที่เป็นรูปธรรม လၢခံဘျီန့ၣ်ဒီး တဲဝဲဒၣ်လၢ တၢ်သူကျိၣ်သူစ့လၢသရိာ်တဖျၢၣ်အံၤသူဝဲဒၣ်န့ၣ် တရှဲတလဲဘၣ် အမိၢ်လံၤမိၢ်ပှၢ်တဖျါထီၣ်နီတမံၤဘၣ်န့ၣ်လီၤ. အဝဲန့ၣ်တၢ်အိၣ်ဖှိၣ်ဖိလၢဘၣ်လၢာ်ကွံာ်ဝဲဒၣ်စ့ဒီးတၢ်အိၣ်ဖှိၣ်တဖုအံၤ အတၢ်ပာ်ဖျါ, ဝံၤဘျီန့ၣ်ဒီးသၢထံၣ်တထံၣ် တဲဝဲဒၣ် การควบคุมทางจิตวิทยา และการดำเนินงานสถานศึกษา အဝဲသူဝဲဒၣ် သးအတၢ်စူၢ်တၢ်နာ်တခါအံၤ control ဝဲဒၣ်တၢ်အိၣ်ဖှိၣ်ဖိသ့ၣ်တဖၣ်အသး, ဒီးပာ်ဖျါထီၣ်ဝဲစ့ၢ်ကီး လၢတဲဝဲဒၣ်ကသူၣ်ထီၣ်ဝဲဒၣ်တၢ်သိၣ်လိနဲၣ်လိအလီၢ်န့ၣ်လီၤ. ဝံၤဘျီန့ၣ် တဲဝဲဒၣ် นอกจากเรื่องเงินแล้ว ยังมีการใช้กลไกควบคุมสมาชิกอย่างเข้มงวด လၢကျိၣ်လၢစ့အဂ့ၢ်ကျိၤလံန့ၣ်တကးဒံးဘၣ် တဲဝဲဒၣ်အသုဝဲသ့ၣ်တဖၣ်န့ၣ် control ကွၢ်ဝဲဒၣ် အတၢ်အိၣ်ဖှိၣ်ဖိသ့ၣ်တဖၣ် ဃံးဃီၣ်ဒီကလး และการดำเนินงานโรงเรียน เป็นโรงเรียนนานาชาติสามภาษา ဝံၤဘျီန့ၣ်ဒီး သူၣ်ထီၣ်သဃဲၤစ့ၢ်ကီး ကသူၣ်ထီၣ်သဃဲၤစ့ၢ်ကီးဝဲဒၣ်ကၠိ လၢအအိၣ်ဒီးတၢ်သိၣ်လိနဲၣ်လိကျိာ်သၢခါ ဝံၤဘျီန့ၣ် เรียกเก็บค่าเล่าเรียนสูงถึงเดือนละ 15,000 บาท ဃ့ဝဲဒၣ်ကၠိအလဲန့ၣ် တုၤလၢတလါ 15,000 ညါ ဒီးသရၣ်လၢအသိၣ်လိတၢ်သ့ၣ်တဖၣ်န့ၣ် တဲဝဲဒၣ် တအိၣ်ဒီးသရၣ်အလံာ်အုၣ်သးဘၣ်. အခီပညီ နကကဲကၠိသရၣ်လၢယိၤကီၢ်န့ၣ် နကဘၣ်အိၣ်ဒီးကီၢ်ကၠီၣ်တဲၣ် အလံာ်အုၣ်သးလၢပဒိၣ်ပပှၢ်အီၤ ပှၤဝဲအံၤ ဖျိထီၣ်ကၠိဖျိထီၣ်ကီၢ် ဖျိထီၣ်ကၠိသရၣ်အတၢ်သိၣ်လိ သိၣ်လိနဲၣ်လိတၢ်သ့လီၤ. ဘၣ်ဆၣ်သနာ်က့ တဲဝဲဒၣ် လၢသရိာ်တဖျၢၣ်အပူၤအံၤန့ၣ် အသရၣ်လၢသိၣ်လိတၢ်သ့ၣ်တဖၣ်န့ၣ် အလံာ်အလဲၢ်ကကန့ၣ်တအိၣ်ဘၣ်. และวุฒิการศึกษาที่นักเรียนได้รับคือวุฒิ กศน. ဒီးတဲဝဲဒၣ် လံာ်ဖျိကၠိလၢပှၤကၠိဖိမၤလိဝဲဒၣ်လၢသရိာ်တဖျၢၣ်ပူၤအံၤ ဒိးန့ၢ်ဘၣ်ဝဲဒၣ်အလံာ်ဖျိကၠိန့ၣ် မ့ၢ်ဒၣ် กศน. အကၠိတၢ်လီၤ. ပမ့ၢ်ကိးထီၣ် กศน. ဒီးပှၤလၢအိၣ်လၢ ထံဆၢကီၢ်ဆၢ ပှၤအိၣ်လၢဒဲကဝီၤတနီၤနီၤဒီးကနၢ်ပၢၢ်ဝဲဒၣ် တၢ်လၢ กศน. န့ၣ် အခီပညီမ့ၢ်တၢ်မၤလိတခါလၢ ပှၤလဲၤမၤလိဝဲဒၣ် တမ့ၢ်တၢ်ဆၢကတီၢ်ပှဲၤပှဲၤဒ်သိးဒီးနလဲၤထီၣ်လၢကၠိဘၣ် တနွံတဘျီ ဒ်သိးဒီး အဝဲဒၣ် ပှၤပာ်ပနီၣ်ကၠိပာ်ပနီၣ်ဃာ်န့ၢ်နၤန့ၣ် န့ၢ်ဒၣ် กศน. အလံာ်အုၣ်သးအ diploma တၢ်လီၤ. တမ့ၢ်လၢဖျိထီၣ်ကၠိဒ်သိးဒီးနလဲၤထီၣ်ကၠိလၢ အဝဲ ABAC ဂၤလၢ Bangkok Christian College အမ့တမ့ၢ်ဘၣ်ဃီသ့ၣ်တဖၣ်န့ၣ်ဘၣ်. အိၣ်ဒၣ်တၢ်လၢ ပှၤမၤလိလံာ် မတၤတယကိးတဘၣ်က့ဘၣ် တနွံတဘျီ တၢ်မၤလိကၠိကကန့ၣ်န့ၣ်လီၤ. ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးကဒီးဝဲဒၣ်ကကအံၤ အဝဲနဲၣ်လီၤစ့ၢ်ကီးဝဲဒၣ် တြီစ့ၢ်ကီးဝဲဒၣ် အတၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် လၢတဘၣ်လဲၤစံးလဲၤကတိၤတၢ်ဒီး တၢ်အိၣ်ဖှိၣ်ဖိလၢသရိာ်လၢအဂၤသ့ၣ်တဖၣ်ဘၣ်ဃးဒီး တၢ်ဂ့ၢ်တၢ်ကျိၤလၢသရိာ်တဖျၢၣ်အံၤအပူၤဘၣ်. အဝဲန့ၣ်ရှဲလီၤ. တဟ့ၣ်အခွဲးလၢတၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် ကဘၣ်လဲၤကတိၤသကိးတၢ်ဘၣ်ဃးဒီးသရိာ်တဖျၢၣ်အံၤ အတၢ်ဟူးတၢ်ဂဲၤဒီး တၢ်အိၣ်ဖှိၣ်ဖိသရိာ်လၢအဂၤဘၣ်. ဝံၤဘျီန့ၣ် တဲဝဲဒၣ် นอกจากมีผี สมาชิกถูกห้ามแสดงความสงสัย โดยการอ้างว่าขัดคำสั่งพระเจ้า အဃိသတးဒီးန့ၣ်ဒီး အဝဲတဲဝဲဒၣ်လၢ ပှၤလၢအဂၤလၢမ့ၢ်ဟဲကတိၤတၢ်ဒီးနၤန့ၣ် ပှၤသ့ၣ်တဖၣ်န့ၣ် အိၣ်ဒီးတၢ်မုၢ်လံၤမုၢ်ဃၢ်လၢအပူၤ, အဃိသတးဒီးန့ၣ် နမ့ၢ်တဒိကနၣ်ဘၣ်န့ၣ် မ့ၢ်ဒ်သိးဒီးနလုၢ်သ့ၣ်ခါပတာ် ကစၢ်ယွၤအတၢ်နဲၣ်လီၤန့ၣ်လီၤ. အဝဲန့ၣ်ဒီး control ဝဲဒၣ် တၢ်အိၣ်ဖှိၣ်ဖိသ့ၣ်တဖၣ် အတၢ်စူၢ်တၢ်နာ်ကကန့ၣ်, ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် တဲဝဲဒၣ်လၢဘၣ်နၤအပၢၤကီၢ်န့ၣ် ဒိးန့ၢ်ဘၣ်ဝဲဒၣ် တၢ်ဂ့ၢ်တၢ်ကျိၤလၢပှၤလၢဘၣ်တၢ်လွဲန့ၢ်ကွဲန့ၢ်အီၤ ဘၣ်တၢ်လံၣ်အီၣ်လၢသရိာ်တဖျၢၣ်အပူၤအံၤ အိၣ်ဖးအါလံတဲဝဲဒၣ် ဝံၤဘျီန့ၣ်ဒီး လၢဘၣ်နၤအပၢၤကီၢ်သနာ်က့ အသုဝဲသ့ၣ်တဖၣ်ဃုဃာ်ဝဲဒၣ်ပီၢ်ရီ လၢကလိာ်ဘၢလိာ်ကွီၢ်ဝဲဒၣ်သရိာ်တဖျၢၣ်အံၤလံစ့ၢ်ကီး, အတၢ်ကမၣ်န့ၣ်ဒုးတဲဝဲဒၣ်လၢ เข้าข่ายความผิดฉ้อโกงประชาชน และอาจจะรวมถึง พ.ร.บ. คอมพิวเตอร์ တၢ်ကမၣ်န့ၣ်မ့ၢ်ဝဲဒၣ်တၢ်လံၣ်အီၣ်လီအီၣ်ပှၤဂုၤပှၤဂၤသ့ၣ်တဖၣ် ဒီး computer အတၢ်ကမၣ်န့ၣ်လီၤ. မ့မ့ၢ်လၢဘၣ်ဃးဒီးတၢ်စူၢ်တၢ်နာ်တခါန့ၣ်ဒုး ပှၤဟံးအီၤတၢ်ကမၣ်တသ့ဘၣ်. ဘၣ်မနုၤအဃိသတးလဲၣ် အကဲဝဲဒၣ်တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤမး ယဆိကမိၣ်သးမ့ၢ် ဟံးဝဲဒၣ်တန့ၢ်ဘၣ် ဟံးဝဲဒၣ်န့ၢ်ထဲလၢ ဘၣ်ဃးဒီးကျိၣ်စ့ အတၢ်ဃ့ဝဲဒၣ်လၢတၢ်အိၣ်ဖှိၣ်ဖိသ့ၣ်တဖၣ်န့ၣ်အအိၣ်လီၤ. ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ သရိာ်တဖျၢၣ်အံၤန့ၣ် အဝဲအိၣ်ဝဲဒၣ်လၢ สหกิจคริสเตียนแห่งประเทศไทย အတၢ် control အတၢ်အံးထွဲကွၢ်ထွဲဖီလာ် အဃိသတးဒီးန့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ สหกิจคริสเตียนแห่งประเทศไทย ပတုာ်ကွံာ်ဝဲဒၣ်သရိာ်တဖျၢၣ်အံၤ အတၢ်ဟူးတၢ်ဂဲၤတကၠိၢ်တလီၢ် ဃုာ်ဒီးတၢ်အိၣ်ဖှိၣ်ဖိသ့ၣ်တဖၣ် အသုဝဲသ့ၣ်တဖၣ် ဘၣ်တၢ်ပတုာ်ကွံာ်ဝဲဒၣ် ဘၣ်မနုၤအဃိသတးလဲၣ် တဲဝဲဒၣ် เนื่องจากพิธีกรรมและพฤติกรรมไม่สอดคล้องกับธรรมนูญของสหกิจ ဘၣ်မနုၤအဃိသတးလဲၣ် တဲဝဲဒၣ် ဟဲသးခီဖျိလၢ သရိာ်တဖျၢၣ်အံၤအတၢ်ဟူးတၢ်ဂဲၤ အတၢ်စူၢ်တၢ်နာ်သ့ၣ်တဖၣ်အံၤန့ၣ် တလိၤလိာ်သးဒီး สหกิจคริสเตียน အတၢ်ဘျၢဘၣ်. အဝဲန့ၣ်တၢ်ကစီၣ်ကွဲးဝဲဒၣ်ကကန့ၣ် အဃိသတးဒီးန့ၣ် လၢအကတၢၢ်န့ၣ်ဒီး တဲဝဲဒၣ်လၢအဝဲအံၤမ့ၢ်ဝဲဒၣ် တၢ်မူးတၢ်ရၤတခါ လၢဒုးကဲထီၣ်ဝဲဒၣ်တၢ်မၤလိ လၢပဝဲဒၣ်သ့ၣ်တဖၣ်အဂီၢ် တဲဝဲဒၣ် ဘၣ်ဃးဒီးတၢ်ဘူၣ်တၢ်ဘါအတၢ်စူၢ်တၢ်နာ် မ့တမ့ၢ်ဘၣ်ဃီန့ၣ် တဲဝဲဒၣ်တၢ်သူဝဲဒၣ် တၢ်ဘူၣ်တၢ်ဘါဒီးတၢ်စူၢ်တၢ်နာ် လၢကကဲထီၣ်ဝဲဒၣ် တၢ်ဘျုးတၢ်ဖှိၣ်အဂီၢ် လၢပှၤတဂၤအဂီၢ် လၢတၢ်ကရၢကရိတခါခါအဂီၢ် အဝဲအံၤ မ့ၢ်တၢ်လၢအလီၤပျံၤဒိၣ်မးန့ၣ်လီၤ. အဃိသတးဒီးန့ၣ် တဲဝဲဒၣ် ခဲခါအံၤ ပၢၤကီၢ် ဟးဃုဝဲဒၣ်တၢ်အုၣ်သးသ့ၣ်တဖၣ် မ့ၢ်လၢမ့ၢ်ပှဲၤဘျီန့ၣ် ကလိာ်ဘၢလိာ်ကွီၢ်ဝဲဒၣ်သရိာ်တဖျၢၣ်အံၤဆူမဲာ်ညါန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး ဒ်သိးဒီးတၢ်ကစီၣ်လၢညါတခါန့ၣ်လီၤ ယတဲဂုာ်တံၤသကိးလံ ဘၣ်ဃးဒီး အဝဲ တၢ်ဟူးတၢ်ဂဲၤ လၢတၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤ တၢ်နီၢ်စံၣ်ထီၣ်ကွံာ်တၢ်မုၢ်လံၤမုၢ်ဃါ စံးဝဲဒၣ်လၢသးစီဆှံဟဲနုာ်လီၤ ရ့မုၢ်ရ့ကွံာ် ကီၢ်ကလူးကီၢ်ပတီၤစံၣ်လ့လၢာ်သ့ၣ်တဖၣ်န့ၣ်ဒီး မ့မ့ၢ်လၢပမ့ၢ်အိၣ်လၢ ပှၤခရံာ်ဖိအကျါထံကီၢ်လၢအစူၢ်က့ၤနာ်က့ၤတၢ် ပမ့ၢ်မၤကစုဒုထဲလၢပဝဲဒၣ်သ့ၣ်တဖၣ် ပတၢ်ကရၢအကရိပူၤန့ၣ် ယဆိကမိၣ်သးလၢတၢ်ကီတၢ်ခဲတအိၣ်ဘၣ်. ဘၣ်ဆၣ်နာ်က့ဒီးအတၢ်တခါအံၤန့ၣ်ဒီး အဝဲလဲၤဟူထီၣ်သါလီၤလၢပှၤ တခီဘီမုၢ်အကျါဘျီန့ၣ်ဒီး တၢ်ပှၤသ့ၣ်တဖၣ်မ့ၢ်တဲလိၤလိၤတၢ်ဒ်သိးဒ်ယတဲဖဲအပူၤကွံာ်န့ၣ် အဝဲအံၤမ့ၢ်ဝဲဒၣ်ဗုဒ္ဓထံကီၢ် အဃိသတးဒီးန့ၣ်ဒီး တၢ်ဒ်အံၤအသုဝဲသ့ၣ်တဖၣ်န့ၣ် တထံၣ်ဘၣ်ဝဲဒၣ်ဘၣ်. တုၤမ့ၢ်လၢအသုဝဲထံၣ်တၢ် ဟဲ ပှၤခရံာ်ဖိဒုဒီး ဘၣ်တၢ်ကလ့ၣ်ကိးပသူကိးပတီၤရ့မုၢ်ရ့ကွံာ် တဘၢၣ်သးဒီးတၢ်ဝံတၢ်နါဒီးအီၤဒီး လဲၤဘါတၢ်ဘူၣ်ဝဲလဲၣ်. ကဲထီၣ်က့ၤဝဲဒၣ်တၢ်ဖုးသံပျီၢ်ဂီၤလၢပှၤလၢတစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်ဘၣ်. အဃိသတးဒီးန့ၣ်ဒီး လၢနကကွဲန့ၢ်ပှၤဂၤဆူယွၤအဘီအမုၢ် ကဲထီၣ်လၢပှၤထံၣ်နၤပှၤဖုးဘၣ်သးပှၤပျံၤပှၤကစံၣ်ယံၤထီၣ်တခီ အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤ လၢကဲထီၣ်ဝဲဒၣ်အသး ဒီးတခါဒံးအတၢ်န့ၣ် မ့ၢ်တဘၣ်ထွဲဒီးကျိၣ်စ့အတၢ်ဂ့ၢ်ဘၣ်ဒီး ယဆိကမိၣ်သး ဘၣ်တဘၣ်န့ၣ်ဒီး ပှၤဟံးအီၤတၢ်မူးတၢ်ရၤတသ့ဘၣ်. အတၢ်န့ၣ်တၢ် လွဲၤဝဲဒၣ်လၢကျိၣ်စ့အတၢ်ဂ့ၢ်ဒီး မ့ၢ်တၢ်အိၣ်ဖှိၣ်ဖိမ့ၢ်တသီၣ်မ့ၢ်တသဲယံာ်ဘၣ်ဒီး ပကတဲတမျိုး. အတၢ်န့ၣ်တုၤမ့ၢ်လၢအဖျါတရှဲဘၣ် ဒိၣ်ထီၣ်ဒိၣ်ထီၣ်ဘျီ တၢ်အိၣ်ဖှိၣ်ဖိလၢ အကျိၣ်လၢာ်စ့လၢာ်အါသ့ၣ်တဖၣ်ဒီး ပလဲၤတၢၢ်ဝဲဒၣ် ပလဲၤပာ်ဖျါထီၣ်လၢပၢၤကီၢ်အိၣ်ဘျီဒီး အကျဲပကတၢၢ်ဝဲဒၣ်န့ၣ် အဃိသတးဒီးန့ၣ် အနီၢ်ကီၢ်န့ၣ်ဒုးတရီးလၢ ဘီကီးပူၤ ပထံၣ်ဘၣ်လၢအါဒၣ်တၢ်တက့ၢ် လၢအမ့ၢ်တမ့ၢ်လၢပှၤဘၣ်တၢ်ယိယိဒ်သိးဒီးပှၤသ့ၣ်တဖၣ်ဘၣ်အကျါန့ၣ်ဒုး အါတက့ၢ်လၢယကါအံၤလီၤနၤ. နလဲၤကွၢ်န့ၣ်ဒုး နလဲၤဘၣ်ယွၤလၢအကျါနလီၤဘှံးတဲညီလိၤလိၤလီၤ. နဘၣ်ဒဲစုနဘၣ်သးဝံၣ်တၢ် နဘၣ်ဂဲၤကလံၣ် ပှၤတၢ်ဘှံးသးတဘျီတဲနၤ ဘၣ်ယွၤတချုးဝံၤဘၣ်. မ့မ့ၢ်လၢပှၤဂံၢ်ဘၣ်ဂ့ၤဒ်ပတတဲဘၣ်မး. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် တၢ်မၤသးတခါ လၢတၢ်အိၣ်ဖှိၣ်လၢကီၢ်ကၠီၣ်တဲၣ်အပူၤန့ၣ်လီၤ. ကဲထီၣ်ဝဲဒၣ်တၢ်မူးတၢ်ရၤ ကဲထီၣ်ဝဲဒၣ် တၢ်ကစီၣ်ဖးဒိၣ်ဖးထီ. အဃိသတးဒီးန့ၣ်ဒီး ဒ်သိးလၢယတဲန့ၣ်လီၤ ဖးထီဖးယွဲလီၤ တၢ်မ့ၢ်တၢ်ယတတဲဂုာ်တံၤသကိးကိးဘျီဒဲးဘၣ်ခီ. ပာ်ဖျါဒုးသ့ၣ်ညါတမူတကိးထဲအံၤလီၤ. တၢ်ဘျုး.